အတမ့ၢ်ဘၣ်ဒီး ပှၤကလုာ်ခါ BGF နုာ်ကျါ ခဲအံၤမၤယၤသးလီၤဒီး ယီၤကၠီၤမ့ၢ်ထူၣ်ကျါ နကနၣ်တဝဲ ဒီးယကနၣ်ဒီးပှၤ အတလီၤတံၢ်ဘၣ်ယၤဘၣ်, ဖဲပှၤတကျါန့ၣ် ယတသ့ၣ်ညါဒီး အထးခံဘၣ်. ဒီးဆိကမိၣ်တဲ တတူၢ်လိာ်လၢ မီၤစိရိၤတနီတမံၤဘၣ်. ယတဲလီၤလၢ မတၤလဲၣ် တတူၢ်လိာ်မီၤစိရိၤတၢ်လၢ မတၤလဲၣ် ယကနၣ်ဒီးရရီန့ၣ် တၢ်အီၣ်ဘၣ်လံပှၤဘျုး ပှၤဖုပှဲၤန့ၣ်ဒီး မၤပှၤကညီတဘူၣ်လၢၤဘၣ်. ဒီးန့ၣ် တၢ်န့ၣ် အကဲအီၤ နိုင်ငံရေးလှည့်ကွက်အံၤ ဟါ, ဒီးတၢ်ကမ့ၢ်လီၤထူ ဒီးကကဲလီၤထူကီၢ်စဲၣ် မၤအီၣ်ထူကီၢ်စဲၣ်လၢအတတီတလိၤဘၣ်န့ၣ် လၢတဂၤယတၢ်ထံၣ်တၢ်ဝဲမး, တၢ်လၢပှၤတီပှၤလိၤမၤထူကီၢ်စဲၣ်န့ၣ် ပှၤထူကီၢ်စဲၣ်န့ၣ် ဘၣ်လီၤတံၢ်လီၤဆဲးမး, အန့ၣ်တၢ်ဒိၣ်ထီၣ်လဲၢ်ထီၣ်န့ၣ် လီၤလဲၤဒိၣ်ထီၣ်လဲၢ်ထီၣ်ကယီ, တၢ်အံၤခါဒၣ် နက့ၤအိၣ်လီၤ အနံၣ် 10 န့ၣ် နဒၢတဖးန့ၣ်ညါ ဝဲဘီ 7 နံၣ်ဒဲး ကၠူလီၤမး ပမၤတန့ၢ်ဒံးဒီး ဒီးဆိကမိၣ်တဲဒၣ် အစံးတဲဒၣ်ကွဲးဃ့ဟးထီၣ်သးလၢ မ့ၢ်အီၤလဲၣ် အအိၣ်မနုၤဝံၤကီးလံဘၣ် စံးမ့ၢ်တဲဒၣ် အကဟဲက့ၤမၤသကိးအံၤကီးဒီးလၢအပှၤကလုာ်အိၣ်လီၤယၤတမ့ၢ်ဧါ. ဒီးတသ့ၣ်ညါဘၣ် ဘၣ်လၢတၢ်ဆၢကတီၢ်မၤသးဒ်ယဂၤ တမ့ၢ်လၢလဲၤအိၣ်ဖှိၣ်ရိဖှိၣ်ဘၣ်စ့ၢ်ကီးလီၤ အိၣ်လၢကၠီကၠံလီၤ တထံၣ်ဘၣ်ပှဲၤမဲာ်ပှဲၤနါဘျီ ခးမၤကၠိလီၤလၢပျၢၤလၢကစၢၢ်န့ၣ် မတၤလဲၣ်ပအိၣ်ဘၣ်လၢအီၣ်ဆါက့ၤလီၤဒီးလၢပယီၤပူၤန့ၣ်ဒၣ် ပထံၣ်ပှဲၤမဲာ်တဲက့ၤလီၤမးနီတခီကဲ လီၤဆီတၢ်မွဲ က့ၤလီၤလၢပယီၤပူၤဂၤသးတဲက့ၤထီၣ်မးနီတခီ လၢယတၢ်ထံၣ်ဒၣ်ဝဲမး ဒီးပမ့ၢ်ဆိကမိၣ်အံၤကလၢပှၤကညီကလုာ်ခါအံၤအနီၢ်ကီၢ် မ့ၢ်ထိၣ်ဃူထိၣ်ဃီပာ်ဃူပာ်ဖိးထီၣ်က့ၤအသးန့ၣ်အနီၢ်ကီၢ် အဆၢကတီၢ်ဘၣ်တကဲလၢၤလံဘၣ်လံနီၤ. လၢတဂၤတၢ်ထံၣ်ဒီး တၢ်ဆၢကတီၢ် ဒ်ပှၤမ့ၢ်ဃူဃူဒၣ်ဝဲလၢနအိၣ်တ့ၢ်တဖၣ်န့ၣ်လဲၣ်လဲၣ် ပှၤလၢကလ့ကလိန့ၣ် ကလ့ကလိဒၣ်ဝဲဒၣ်လဲာ် တလိနနၢ်ဘၣ် လၢယၤတဂၤယတၢ်ထံၣ်မး ဝၤလၢကံရါထံၣ်လီၤရၤတဂၤန့ၣ် တၢ်လၢပှၤဟံးသုန့ၣ် ပှၤဟ့ၣ်နၤသံန့ၣ် ပှၤဆၢက့ၤသ့ဒၣ်ဝဲဒၣ်လီၤ. ဒီး နၢ်အီၤ ဒီးနကနၣ်ဒံးကီး နကနၣ်ဒံးကီး ပဒိၣ်တီနံတဲတၢ် ပဒိၣ်တီနံတဲတၢ်နာ်က့ ကလံၤပီၢ်က့ၤလီၤ ဒ်သိးယၤက့ၤလီၤ. ကလံၤပီၢ်လီၤနီၤ. ခိၣ်တဘျီခံတဘျီ မုၢ်ဆ့ၣ်တမံၤ မုၢ်ဟါတမံၤလၢ်. ဒ်သိးယၤလီၤ ဒ်သိးယၤယသးပှၢ်လံလီၤ ကန့ၣ်လီၤ. လၢတဂၤယတၢ်ထံၣ်ဒၣ်ဝဲမးဒိၣ်ပၢ မၤတဘၣ်တပူၤကဲ ဒီးပအိၣ်မးပတၢ်လၢပျၢၤ ပအီၣ်ဂီၤဒၣ်မးဝဲ ပတၢ်ပၢၢ်ဆၢအိၣ်ဂီၢ်မးဒၣ်ဝဲ ထံဖိကီၢ်ဖိဟ့ၣ်ဒုးအီၣ်ဝဲပှၤ ပဃ့အီၤထံဖိကီၢ်ဖိ ထံဖိကီၢ်ဖိဃ့ဒီးပအီၣ်ဘၣ်ဝဲက့ၤမး ဒိၣ်ဆံးဒိၣ်ဆံးမး တၢ်ကစုဒုတဝံၣ်က့ၤဘၣ်. မ်ပှၤမ့ၢ်တမၤဟးဂီၤဃီပတၢ်လီၢ်တၢ်ကျဲန့ၣ် ပတၢ်ဒိၣ်ထီၣ်က့ၤ မၤဟးဂီၤပတၢ်ဘျီဒၣ် တၢ်ပတနၢၤတၢ်က့ၤဒီး ပနီၣ်ဂံၢ်စှၤဒီး ဝဲဆၢ တၢ်ယဆိကမိၣ်သုးခိၣ်ဆံသူၣ် ဒ်သိးပကတဲကရၢမိၢ်ပှၢ်ခဲကျါဒၣ် တၢ်သီၣ်တၢ်သဲရၣ်ယဲ ယဆိကမိၣ်မ့ၢ်ထုးဖးဝံၤအသးဒီး မ့ၢ်မီၤကၠိရိၤနာ်က့ ယဆိကမိၣ် တၢ်ဝံတၢ်ယိးလၢမီၤကၠိရိၤဝံၤတန့ၢ်ဒ် ယဆိကမိၣ် အကဒုးဝံဂ့ၤပှၤညီဟီနီၤ. ယကတဲ ယတဲလီၤဒ်လၢတဂၤလၢယတၢ်ထံၣ်ဒၣ်ဝဲန့ၣ် ယကွၢ်ကၠိရီရီန့ၣ် တၢ် KNU လၢအတနီၤမး ဘူးကလၢာ်ဃၣ်ဃၣ်ညီက့ၤ မ်အိၣ်ဂ့ၤလၢ KNLA န့ၣ် KNLA န့ၣ် အိၣ်လၢဖီလာ်န့ၣ်န့ၣ်မး လၢ KNU လၢလီၢ်လၢအကီလီၤသးလၢပဒိၣ်န့ၣ်ဒၣ် အက့ၤလၢ 2008 ပယီၤမ့ၢ်အီၤလဲၤ အာဏာရှင် 2008 တၢ်ဘျၢ ခိၣ်စ့ၣ်ဖီလာ်လၢာ်လံဒီး မ့ၢ်နကတဲဒ်ကဲ ကဲဒ်နခိၣ်နနၢ်ဝဲဒ်လဲၣ် တပှၤကညီနီၢ်ငီဖဲအဘၣ်ယၤသု ဒီးနဆိကမိၣ်တၢ်န့ၣ် ခိၣ်နၢ်က့ၤ နဆိကမိၣ်တၢ်မ့ၢ်တပှၢ်တၢၢ် မ့ၢ်အီၤလဲၣ် မ့ၢ်ဘျံးခိၣ်ဘျံးခံဒ်သိး အဝဲပတဲလၢဒ်သိးမၤအီၤ ဝဲအမၤကၤအီၤတၢ်လၢတဖိးသဲစးထီဒုၣ်ထီဒါထံကီၢ်တၢ်သိၣ်တၢ်သီတၢ်ဘျၢ နဆိကမိၣ်ဝဲတၢ်ပံပူပံပရၤဒ်ဘျီမ့ၢ် အဝဲသ့ၣ်မ့ၢ် မၤပူၤဖျဲးအသး အမၤဝဲမ့ၢ်ဧါ မၤဝဲသ့ဧါ. အိၣ်တခါလီၤလၢအကတူၢ်သံလီၤလီၤအသးကန့ၣ်လီၤ. အလီၤဒီးအလီၤတကဲက့ၤလၢၤဘၣ်. အလီၤဒီးအလီၤတကဲက့ၤလၢၤဘၣ်. အီၣ်ဃုာ်တၢ်ဒီးပျၢ်တၢ်ကမၣ်တဘူၣ်က့ၤလၢၤဘၣ်. လီၤန့ၣ်ဘျီဘျီဒီး ကအိၣ်ဒၣ်တခါလီၤလၢတူၢ်သံလီၤအသးကန့ၣ်လီၤ. အိၣ်ဒၣ်လၢတၢ်မၤတဘၣ်. အိၣ်လၢပှၤဆၢထၢၣ်လၢအလီၢ်ခံန့ၣ်ဒီး ပှၤဆၢထၢၣ်လၢတၢ်တီတၢ်လိၤဒီး ပှၤလဲၤဒၣ်ဝဲပတၢ်မဲာ်တမဲာ်လီၤလဲၣ်. တလိၣ်နနၢ်ဖးမုာ်အီၤဘၣ် ယၤယတဲလၢလိၤလီၤ. တနာ်ဘၣ်. မၤဒၣ်ဝဲန့ၣ်ငါယမတၤန့ၣ် လၢပှၤငီယၤဒီးပှၤကပီၤခံကဝဲ မၤဘၣ်ဒ်သိးပှၤဒီး နသရၣ်ပီၣ်နခံ တအီၣ်တဲာ်ခံကူလၢ် ဒီး နကစံယိကပှၤလၢနသရၣ်ယဲ နခိၣ်သးဃံလၢ အံၤအရၣ် ဆၣ်ဝံၤနာ်က့လၢယီၤဒ်လိၤန့ၣ် တၢ်ကတဲာ်ဖးဘၣ်. ဒီးနဆိကမိၣ်ကွၢ်လၢတၢ်ဂ့ၢ်တခါအံၤန့ၣ် တၢ်မ့ၢ်ဟံးထီၣ်နီၢ်ကီၢ်တၢ်ဂ့ၢ်တၢ်ဝီ တၢ်မ့ၢ်မၤနီၢ်ကီၢ်ဝဲလီၤတံၢ်လီၤဆဲးန့ၣ် နဆိကမိၣ်လၢပှၤကညီအကီၢ်ပူၤန့ၣ် ပကတဲတ့ၢ်မးလၢပှၤကညီဖီၣ်တၢ်စုကဝဲၤ လီၤမုၢ်လီၤဖးန့ၣ် နဆိကမိၣ် အကပူၤဖျဲးထီၣ်လၢတၢ်ကမၣ်ဝဲအံၤန့ၣ် နကနၣ် နထံၣ်ကၠိကွၢ်ဖျါကအိၣ်ကီတကဖုဖုတကရၢရၢဧါ. မ်မ့မ့ၢ်လၢ no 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 အစပဲ လၢယၤဒီး မနုၤလဲၣ် အပူၤဖျဲးဒီး အပူၤဖျဲးလီၤလၢ ပှၤလၢအအိၣ်ဖီလာ်တဖၣ်န့ၣ် KNLA အမ့ၢ် KNDO အမ့ၢ် KTLA အန့ၣ်န့ၣ်ဒီးပူၤဖျဲး အန့ၣ်ဒီးတၢ်ကမၣ် မ့မ့ၢ်လၢအဒိၣ်တဖုန့ၣ်ဒီး နဆိကမိၣ်ဒီး 180 န့ၣ်ဒီးပာ်ဘၣ်ကလဲၣ် လၢတၢ်စံၣ်ညီၣ်ဃာ်န့ၣ် လၢအဝဲအဂီၢ်န့ၣ် မ့မ့ၢ် 20 န့ၣ်ဒီးအိၣ်ဒံးမး တဂၤတၢ်ထံၣ်န့ၣ်မး. ဒီးနဆိကမိၣ်ကွၢ်ဒ်နတဲနအီၤ နမၤသကိးပသံဒ်သိး BGF နံၣ်ပှဲၤလါပှဲၤအနံၣ် 30 လၢအဘျဲၣ် ဆိကမိၣ် မီၤကၠိရိၤကဘၣ်တူၢ်လဲၤဘူးလဲၤစ့ပသ့တဘၢဘၢအံၤခါဒီး မီၤကၠိရိၤ မ့ၢ်မၤဟးဂူာ်ဟးဂီၤအံၤ တၢ်သ့ၣ်တဖၣ်န့ၣ်န့ၣ် နဆိကမိၣ်မ့ၢ် အမၤဝဲအသးကလီၤနီၢ်ကီၢ်ကလီၤ အီၣ်ဝဲအပှ့ၤစ့အီၤလံဧါ. ဒီးတယါတဘၣ်တပှၢ်တၢ်လၢပှၤလံၣ်အီၣ်လီအီၣ်တၢ် ပှၤလံၣ်အီၣ်လီအီၣ်တၢ်န့ၣ် အတၢ်စ့တစ့န့ၣ် ကွၢ်ဒၣ်ဝဲမၤဒၣ်ဝဲတၢ်န့ၣ် မၤကွၢ်ကၠိလီၤ မၤကွၢ်ကၠိလီၤန့ၣ် မၤဟးဂီၤဒၣ်ဝဲတၢ်ဒၣ်ဝဲ အလီၢ်ကီဒၣ်ဝဲတၢ်ဒၣ်ဝဲ နမၤတဘၣ် အမ့ၢ်မၤဟးဂီၤလၢာ်တၢ်ဒၣ်ဃီန့ၣ် ကဘှီထီၣ်လၢအသီဂ့ၤန့ၣ်ဒ်အံၤဘၣ် တဘၣ်လံၣ်တဘၣ်လီမၤလၢတၢ်လီၤတံၢ်လီၤဆဲး ပကဘှီထံၣ် တဘၣ်မၤဘုဘုဆၢဆၢပှၤဘၣ်ယဲ တၢ်အံၤတီန့ၣ် ပတီၢ်ကထီန့ၣ်ဒ် သုးမီၤစိရိၤဒီး တြူးမၤစံယၤ KNU ခိၣ်နၢ်တနီၤလၢ အမၤဘၣ်ဃးတၢ်အံၤန့ၣ် ပကမၤထီပတီၢ်ထီန့ၣ်ဒ်ယဲ ဒီးနဆိကမိၣ်ကွၢ်ဒိၣ်ဒိၣ်ဖိ တလိၣ်နပာ်ထံလီၤနသးဘၣ်ယဲ ယၤယတပာ်ထံလီၤနသးဘၣ်. နကွၢ်ဖိသၣ်ဖိခဲအံၤဟဲအိၣ်လၢကီၢ်အမဲရကၤ ကွၢ်ကလံၤဒီး ပဟဲထီၣ်လိတၢ်မၤလိလီၤဒီး ပဟဲထီၣ်ကၠိထီၣ်ကီၢ်လီၤဒီး ထီၣ်ကၠိထီၣ်ကီၢ်ဖိသၣ်ဖိလၢ ဒိၣ်ထီၣ်လဲၢ်ထီၣ်လၢအလီၢ်ခံတပူၤဒၣ် ဖဲလၢအိၣ်ဒီးတၢ်အဲၣ်တၢ်ကွံတၢ်ဆီၣ်လီၤသးဂ့ၤက့ၤဒီး အိၣ်ဒီဒူၣ်က့ၤဒီး ပှၤသ့ပှၤဘၣ်လဲၤလဲၤဒီး တုၤစံးအထိၣ်တၢ်ဒီး အိၣ်ဘီကံဒံဒီး အိၣ်ကဲစုန့ၣ်အိၣ်လံ, နီၢ်ကဝီၤယုၢ်န့ၣ်အိၣ်လံလံ, နသးအုးကလဲၣ်ပှၤ, နကကွၢ်ကၠိလီၤမီၤဆံတူၢ်ဧါ KNU ခိၣ်နၢ်လၢ တနီၤ သးပှၢ်ဒ်သိးယၤန့ၣ် တယံာ်ဘၣ်န့ၣ် သံလၢဒၣ်ဝဲတၢ်ဒဲး ဒ်လၢယၤအံၤ တနံၤန့ၣ်က့ၤလုၢ်တၢ်တထါခီဂၤ ဒီးနကွၢ်ကွၢ် ဒုၣ်ဒါဟးတၢ်နကွၢ်ဖဲ ပကတဲတ့ၢ်မးဖဲ ပကတဲတ့ၢ်မးအဟ့ၣ်နၤသုးနာ်က့ဒီး အဟ့ၣ်နၤ ပကတဲလၢဟ့ၣ်နၤတၢ်စုကဝဲၤဒီးအတၢ်စုကဝဲၤအိၣ်က့ၤ, ဖဲလၢပတၢ်စုကဝဲၤအိၣ်အလီၢ်န့ၣ် အဝဲအိၣ်က့ၤ ခဲလၢပ သုးမုၢ်သံၣ်ဘိအိၣ်အလီၢ်န့ၣ် ပကတဲလၢအဝဲအသုးမုၢ်သံၣ်ဘိအိၣ်က့ၤ, အမ့ၢ်ဟ့ၣ်ပှၤတၢ်ခွဲးတၢ်ယာ်လၢလံာ်လၢကါနာ်က့တတၢ် လၢပဝဲပကါလဲၤအလီၢ်တၢ် အကါလဲၤအါန့ၢ်ဒံးပှၤန့ၣ် ပဆိကမိၣ်မ့ၢ်မၤကွၢ်က့ၤ ဒုၣ်ဒါတၢ်အတၢ်ခွဲးတၢ်ယာ်အါန့ၢ်ပှၤတခီနၤလီၤနီၤ. တၢ်လၢပခိၣ်ပနၢ်အကျါန့ၣ်တနီၤန့ၣ်တၢ် အဝဲအခိၣ်နၢ်အိၣ်ကးလီၤန့ၣ် တၢ်ခါတၢ်ဖးကီနီၤ. တၢ်ဝဲအိၣ်ဒီးသူၣ်သါကဲ, ဝဲအိၣ်ဒီးသူၣ်သါဒီး အဂ့ၢ်ဆိကမိၣ်မး, ဂ့ၢ်လၢဆိကမိၣ်ဒၣ်ဝဲမး, လၢတဆိကမိၣ်အါဒီးပတဲဝဲတဘၣ်ကဲ, ဒီးပှၤပဆိကမိၣ်လီၤ ပတကျိနီတမံၤဒီး တတီပတူၢ်ဘၣ်ကၠိကဲဘၣ်, ဒီးပဆိကမိၣ်စ့ၢ်ကီးဒီး ပှဲၤန့ၢ်ခီလံက့ၤဒီး အဝဲအိၣ်ဘၣ်ဂီၢ်ကၠိ အိၣ်ဘၣ်ဂီၢ်ကီၢ်ဒီး ကျိၣ်စ့အိၣ်ဘျီ ဖးရါလံက့ၤဒီး ပယီၤဟ့ၣ်ဘျုးဟ့ၣ်ဖှိၣ်အီၤ ကိးဘၣ် ပယီၤတၢ်ဘၣ်ဘျုးအီၤဒၣ် တၢ်ဖးအါလၢအဂီၢ်က့ၤဒီး ပဆိကမိၣ်ဝဲက့ၤ ဒီးပှၤတကျိဘၣ်န့ၣ်န့ၣ် မ့ၢ်ပဆိကမိၣ်တၢ်သံဒံးပှဲၤအံၤဒံးဒီး လၢအဝဲကျိပာ်လီၤဂီၤသးလၢကျိဒီး ကဲခိၣ်ကဲနၢ်အီၤ ကဲအီၤလၢ ကီၢ်ခိၣ်ညါက့ဒီး ဂ့ၢ်ဆိကမိၣ်မး. ဒီးပမ့ၢ်ဆိကမိၣ်ဂ့ၤ ဒုၣ်ဒါသုးမီၤစိရိၤ မ့ၢ်အီၤလဲၤကျါတၢ် လၢခိၣ်နၢ်လၢအပူၤကွံာ်ပူၤကွံာ်နာ်က့ ပမ့ၢ်ဆိကမိၣ်က့ၤတၢ် အဒုးတၢ်န့ၣ် ပကတဲတ့ၢ်မးလၢဒ်သိး ပၢၢ်တကးဒိၣ် ပှၤကညီအတၢ်ကတိၤတဲလၢပၢၢ်တကးဒိၣ် ပၢၢ်တကးဒိၣ် တၢ်နကနၣ်ကလုာ်ဒူၣ်လၢကီၢ်ပယီၤပူၤတၢ်အဲၣ်ဒိးဒုးဝဲကိးကဖုဒဲး အဒုးဝဲကန့ၢ် အဒုးဝဲကသ့ဧါ တၢ် ပှၤ မ့ၢ်အိၣ်ပှၤသးအိၣ်က့ၤဒီး ပှၤကျိအိၣ်က့ၤဒီး ယဆိကမိၣ်အမ့ၢ်ဒုးဖှိၣ်ပသံဝဲကလုာ်ဒူၣ်တဖုမ့ၢ်တဖုဘၣ်သ့ၣ်သ့ၣ်လၢ အတၢ်ကနၣ်အံၤနီၤ အဝဲလၢအုၣ်လၢကွၢ်လီၤဘၣ်ကံတခါတၢ် တၢ်ကဲထီၣ်က့ၤလၢလီၤဘၣ်ကံအယၤန့ၣ်ဒီး တၢ်ကလုာ်ဒူၣ်ကီၢ်ပယီၤဖဲလဲၣ်တဖုတၢ်ဒုးကိးဖုတၢ် အမၤဝဲကနၢၤဧါနီၤ. မနုၤလဲၣ် ယအိၣ်တခါ မၤဆၢကတီၢ်ခဲအံၤန့ၣ် ယအိၣ်တခါ ယတဂၤယတၢ်ဆိကမိၣ်ဒၣ်ဝဲ ယတၢ်ထံၣ်ဒၣ်ဝဲ မနုၤလဲၣ် ယတၢ်ပလၢၢ်ဘၣ်နါစိၤဒၣ်ဝဲ ဒူၣ်ဖိထံဖိန့ၣ် မၤတၢ်ဒ်သိးပှၤမဲာ်ဖးထီၣ်လၢသီခဲအံၤလီၤမး. အနီၢ်နီၢ်န့ၣ် ပှၤကညီန့ၣ် အမဲာ်ဖးဖးယံာ်လံ. မ်တခါလၢအမၤတၢ်တီတၢ်လိၤန့ၣ်အိၣ်စှၤအီၤ, မၤတၢ်တီ တမၤတၢ်တီတၢ်လိၤန့ၣ် မၤတၢ်တတီတလိၤန့ၣ်အိၣ်အါတကဲဘျီ, မၤသးဒ်သိး ကဲတၢ်ဂ့ၢ်ကီဖးဒိၣ်ကဲဂ့ၤ, တၢ်လီၤရၢလီၤစၢၤနာ်က့ လီၤရၢလီၤစၢၤနာ်က့န့ၣ် ဆူၣ်ဂီၢ်ယဲၢ်, တၢ်ဘၣ်ဒၣ်လဲာ်ဝဲလၢအဘၣ်န့ၣ်, တၢ်ခဲအံၤတၢ်ပာ်မဲာ်ဖးထီၣ်တဖးထီၣ်ဒူၣ်ဖိယကတဲနၤ, ပှၤကညီလၢညါပာ်လီၤဂာ်တၢ်သိၣ်တၢ်သီအိၣ်တခါဘၣ်. တဲ ပယီၤတဘၣ် ပှၤကညီတဘၣ် ဒ်လဲၣ်, ပှၤကညီတဘၣ် ပယီၤတဘၣ် နဘၣ်ဟ့ၣ်ဒုးန့ၣ်, အန့ၣ်အတၢ်အိၣ်က့ၤဒီး ဘျီလၢထံရူၢ်ကီၢ်သဲးတဖၣ်န့ၣ် လၢကမျၢၢ်ခဲလၢာ်ခဲဆ့ပာ်လီၤဝဲတၢ်န့ၣ် အိၣ်တဘျုးခါညါက့ၤ အဝဲတနီၣ်ဘၣ်. ဒီးအနုာ်လီၤခဲအံၤဒီး ပှၤမဲာ်ဖးထီၣ်သီခဲအံၤလီၤမး. ပှၤတပျံၤဝဲပှၤကညီတၢ်န့ၣ် ကနၣ်ပှၤဝဲရီရီန့ၣ်အါ, ဒီးဟဲအိၣ်ဘၣ်လၢပှၤကညီကျါက့ၤ ကိးဂၤက့ၤ, ယမ့ၢ်ဘၣ်တဲန့ၣ် ခဲလၢာ်ခဲဆ့ ကယဲၢ်မ့ၢ်လၢကလုာ်ဒူၣ်န့ၣ် ဟဲအိၣ်ဘၣ်လၢပဝဲပကျါလီၤဒီး ကီၢ်သူလ့ၤကျါလီၤဒီး ဒ်သိးကဆ့ၣ်နာ်က့ ဟဲအိၣ်ဘၣ်လၢကီၢ်သူလ့ၤကျါက့ၤ, ဝါနာ်က့ ဟဲအိၣ်ဘၣ်လၢကီၢ်သူလ့ၤကျါက့ၤ, မတၤလဲၣ်, အမ့ၢ်တဲအိၣ်လၢ ပတဲလၢကရံၣ်နံၣ်ကျါန့ၣ် ဟဲအိၣ်ကီၢ်သူလ့ၤတၢ်လၢညါခီၣ်ထံးကီၢ်သူလ့ၤလီၤဒီး ကရံၣ်နံၣ်န့ၣ် ပၢထီၣ်လၢလီၢ်ခံတကဲ မ်တခါလၢအမုာ်တၢ်ဒ်အိၣ်ပာ်စၢၤလၢညါလီၤမး, မ်တခါလၢကရံၣ်နံၣ်န့ၣ် အတၢ်ထီၣ်ဖီက့ၤလၢလီၢ်ခံတကဲမး, အနီၢ်ဒီးခဲလၢာ်ခဲဆ့န့ၣ် ကီၢ်သူလ့ၤဒၣ်ဝဲလၢပျၢၤန့ၣ် အတဲဝဲဒၣ်မ်တခါလၢ တၢ်ပှၤကညီနဘၣ်ဒၣ်ဝဲအံၤ မ်ကီၢ် မတၤလဲၣ် အခိၣ်နၢ်န့ၣ် ကီၢ်ဂီၤ ဟဲလီၤ နကီၢ်ခိၣ် ပိာ်မၠါန့ၣ်တဂၤက့ၤလီၤလဲၣ်. အဂၤတဖၣ်ဒီး အဂၤတဖၣ်ဒီး ပှၤမၤတၢ်လၢအဘၣ်ယၤဒီး ထဲမၤစုဆိပှၤကညီကိးဂၤဒီး ပှၤဒိ ကီၢ်ခိၣ်ပာ်အူက့ဒီးမၤတၢ်ဘၣ်ဒီး ဖးအုးဝဲထါတဂီၢ်န့ၣ် နထံၣ်ဧါ, ပှၤလဲၤမံလၢဒဲပူၤနီၤ ဒ်ဒီး လဲၤမၤဝဲသးတူၢ် ဒ်အံၤဒီး ဒီးပှၤကညီန့ၣ် အိၣ်သုးက့ဃု ယကတဲသုးက့ဃုဖးန့ၣ် ကန့ၣ် အဂ့ၤဂ့ၤဝဲကန့ၣ်န့ၣ် အတဲဝဲလီၤဃၢၤသးလီၤဃၢၤသး တလၢၤဒုးနၢၤက့ၤဒၣ်ဝဲအီၤခဲကိး မ့ၢ်တနာ်ယၤ တလၢၤကပၢၤဒီးအီၤ ကလၢယၤယဲ အဒီး နတဲ သုးခိၣ်ဆံသူၣ်ဒုး ကတဲကဃ့ဟးထီၣ်လၢ ပဒုၣ်ဒါအိၣ် နာ်က့ နတဲကၢ်အံၤကၢ်ဘါဒုး နတနာ်အီၤတဂၤဂီၢ်နီၤ. ယတနာ်အီၤဘၣ် တၢ်နီတမံၤဘၣ် ယတနာ်ဘၣ်. ယတနာ် ယတဘၢရၢရၢတၢ်နီတမံၤ တတ့လီၤလၢယခိၣ်နူာ်ပူၤ. မ့ၢ်ကီး မ့ၢ်ကီး အန့ၣ်ခါဒုးလီၤတံၢ်ကီးလံ တၢ်န့ၣ်ဒုး တဲနာ်က့လဲၣ်လဲၣ် ယတတ့လီၤလၢယခိၣ်နူာ်ပူၤ ယတဘၢရၢရၢ ယတသးကညီၤညီ ယ ဒ်သိးမတၤတဲ ယတတ့လီၤလၢယခိၣ်နူာ်ပူၤ ယမၤလူလီၤလၢတၢ်လၢအဘၣ်လၢပှၤသံယၤဂီၢ် ဒ်သိးခါတပူၤလၢ ယတၢ်မ့ၢ်ထီၣ်ဖီန့ၢ်ယၤလၢ refugee camp ဒ်သိး ပှၤဘၣ်ကီဘၣ်ခဲဒဲကဝီၤအိၣ်ဘၣ်ဂီၢ် ကၠူကီၢ်အိၣ် ကအါကါကအဲကဲဂီၢ်န့ၣ်န့ၣ် အါန့ၣ် ထီၣ်ဖီဒၣ်ဝဲကယီကယီ ယတၢ်စံးတၢ်ကတိၤအိၣ်တီၢ်ဝဲဒၣ်ဝဲဒၣ်န့ၣ် ဒီးမ့ၢ်ဂီၢ်ကန့ၣ်ဂီၢ်သ့ တခါန့ၣ်ဒုး တၢ်မ့ၢ်အိၣ်ယလူဒၣ်လၢယတပာ်လီၤဘၣ်လီၤ လၢကျိာ်ဖိထါဖိလၢကတဲဝဲဘှီထီၣ်ဆွ့ၣ်ကိကွၢ်ဘှီထီၣ် မတၤခ့က့ၤပၢ်ခ့က့ၤပၢ်န့ၣ် ယတဘၢရၢနီတမံၤဘၣ် ယတလဲၤယီၤဘၣ်အၢနီၢ်ဆါလၢယခီၣ်ဘၣ် မ့ၢ်မ့ၢ်မ့ၢ် တဲလၢလိၤလီၤ ယမ့ၢ်ဖှီၣ်ဖှီၣ်ဒၣ်ဝဲဒၣ်လၢတုၤလၢယသံဒၣ်ဝဲန့ၣ် တဘၣ်နီတမံၤ မ့ၢ်မ့ၢ်မ့ၢ် ပယီၤမ့ၢ်တဲမး အါက့ၤအါဂီၢ်ပတၢ်ဖိတၢ်လံၤပမၤပအီၣ်က့ၤ ဒီးအီၣ် ကီး ပတလဲၤမၤဂ့ၤဆိကမိၣ်က့ၤဒီး ဒီးမၤဂီၤတၢ်ထဲန့ၣ်ကီးဒီး လဲၤမၤသကိးဒီးဝဲအသရၣ်တၢ်ဒီး ပှၤဃ့လၢ နၤတဘါယၤတဘါဒီး ဒုးနဲၣ်တဘျီဃီဒီး ပှၤတဲတဘျီဃီလၢဘျီဒိၣ်လၢညါဒီး မၤတတူၢ်လိာ်ပတၢ် နကလဲၤမၤလီၤထဲနုာ်သုးက့ဃုဒီး သုးက့နွံတက့ၢ်ဖိန့ၣ် မၤဒီးကကွၢ်နသရၣ်ယဲ နသရၣ်နအီၣ်နသရၣ်အ့ၣ်န့ၣ် မၤသးဒီး ဒီးမ့ၢ်ဒီး ဒိၣ်ပှ့ၤယတဲလၢလိၤလီၤ. ဒီးမ့ၢ် မ့ၢ်လီၤသ့နီၤ. ဒီးကန့ၣ်သ့နီၤ တၢ်ဘျုးဖးဒိၣ်နီၤ. ဒီးတဲမ့ၢ်အါဂီၢ်တကဲကၢ်ဒီး အမ့ၢ်အါထီၣ်ယကဲ ကခါလၢခံတဘျီတၢ်နတချုးတဒါဒီး ဟံးန့ၢ်ကတၢ်ဆၢကတီၢ်လၢတဘျီနီၤ. ဆၢကတီၢ်အိၣ်ဒံး.